တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ်ပျဲၢ်စ့ခဲအံၤန့ၣ် ကတဲပၠးဝဲဒၣ်တၢ်တဲပူ အခိၣ်တီမ့ၢ်ဝဲ ဖီတၢ်ဆူၣ်ဖိဒီးသ့ၣ်ဆိးအတၢ်ထံၣ်န့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ Written Treasure YouTube Channel န့ၣ်လီၤ. လၢတဘျီအခါန့ၣ် ပှၤကွၢ်ထွဲကရၢအိၣ်ဝဲဒၣ်တဂၤလီၤ. အဝဲသူၣ်လီၤဝဲတၢ်မုာ်တၢ်ဘှီးအသီကိးနံၤဒဲးလၢကရၢအပူၤလီၤ. ဘၣ်တနံၤန့ၣ် အဝဲလဲၤပှ့ၤန့ၢ်သ့ၣ်အါထူၣ်ဒီးဖီသ့ၣ်တဖၣ်အကျါ, ပှ့ၤဃုစ့ၢ်ကီးဖီတၢ်ဆူၣ်ဖိတခိၣ် ဒီးသ့ၣ်ဆိးတထူၣ်စ့ၢ်ကီးလီၤ. ဖဲပှၤကွၢ်ထွဲကရၢတဂၤန့ၣ် ဟဲက့ၤတုၤလၢအကရၢပူၤအခါ, သူၣ်လီၤဝဲသ့ၣ်ထူၣ်လၢအလဲၤပှ့ၤဝဲတဖၣ်န့ၣ်လီၤ. လၢတၢ်ဘၣ်ဆၢဘၣ်တီၢ်အပူၤ, အဝဲသူၣ်လီၤဝဲဖီတၢ်ဆူၣ်တထူၣ်န့ၣ်ဒီးဘူးဒီးသ့ၣ်ဆိးန့ၣ်လီၤ. တခီခါဖဲန့ၣ် သ့ၣ်ဆိးတဲဝဲဒၣ်ဖီတၢ်ဆူၣ်, နမ့ၢ်ဖီလၢအဃံလၤဒိၣ်မးလီၤ. ဒီးယနာ်စ့ၢ်ကီးလၢကစၢ်ယွၤ, ဒီးပှၤအါဂၤကအဲၣ်ဘၣ်နၤခီဖျိနတၢ်ဃံတၢ်လၤဒီးနတၢ်နၢမူအဃိလီၤ. မ့မ့ၢ်လၢဖီတၢ်ဆူၣ်တခီတဲဆၢအီၤ, ဒ်နတဲအသိးန့ၣ် ယတူၢ်လိာ်လီၤ. ဘၣ်ဆၣ် ယဖီထီၣ်သ့ဒၣ်ထဲလၢတၢ်ဆၢကတီၢ်ဖုၣ်ကိာ်အပူၤ, အကတီၢ်ဘၣ်ဒီး ယဖီကဘၣ်လီၤနွံလီၤဘဲဝဲလီၤ. မ့မ့ၢ်လၢနၤတခီ တၢ်စူၢ်, တၢ်ကိၢ်, တၢ်ဂီၤအကတီၢ်ဒၣ်လဲာ်န့ၣ် နမူနဲဒီးဖျါလါဃ့ကီးအကတီၢ်ဒဲးအဃိ, ယအဲၣ်ဒိးစံးယဲဒ်အံၤ, တၢ်အိၣ်မူလၢအကဲဘျုးန့ၣ် အရ့ဒိၣ်န့ၢ်ဒံးတၢ်ဃံတၢ်လၤလၢတစိၢ်ဖိ, တဖျါမဲာ်ဖိအတီၢ်ပူၤတက့ၢ်လီၤ. ယနာ်လၢတၢ်တဲပူဖိအံၤ ကဟ့ၣ်ပှၤတၢ်မၤလိအါမံၤ ဘၣ်ဃးဒီးတဂၤဒီးတဂၤ ပတၢ်ထံၣ်လိာ်ပနီၢ်ကစၢ်အသး, ပတၢ်ထံၣ်လၢပှၤဂၤအဖီခိၣ်, ဒီးပှၤအါဂၤအတၢ်ထံၣ်လၢပဖီခိၣ်ဒ်လဲၣ်န့ၣ်လီၤ. တၢ်နီၢ်နီၢ်တခီန့ၣ် တၢ်ဂံၢ်ဆူၣ်ဘါဆူၣ်လၢအဟဲလၢသူၣ်ကံၢ်သးလဲန့ၣ် အလုၢ်အပှ့ၤဒိၣ်န့ၢ်ဒံး တၢ်ဃံတၢ်လၤလၢအအိၣ်ဖျါထီၣ်တစိၢ်တလီၢ်န့ၣ်လီၤ. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူတခါအံၤကဲဘျုးန့ၣ်ဒီး မ်သုက like and share ဒ်သိးပကမၤဂ့ၤထီၣ်ခါဆူညါန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.